ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 21 သီ, 2023 နံၣ် ဒီးပကမၤလိသကိးလံာ် ယဲၢ်မိၤၡ့ ဆၢဒိၣ် 21 ဆၢဖိ 1 ပၢၢ်လၢ 23 န့ၣ်လီၤ. အဆိ ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤတၢ်ဘျုးလီၤ. ဒီးအကတီၢ်နၣ်ရံၣ်န့ၣ် လၢတၢ်သူၣ်တီသးရၤ ဒီးလၢတၢ်အဲၣ်ဆၢက့ၤကစၢ်ယွၤအပူၤ ပကမၤလိကစၢ်ယွၤကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤ, ကဝံသးစူၤကွၢ်လီၤက့ၤပှၤဒီးဆိၣ်ဂ့ၤက့ၤပှၤ တဂၤဘၣ်တဂၤ, ပှဲၤတဂၤဘၣ်တဂၤ, မ့ၢ်ဟံၣ်ဖိဃီဖိ, ဒူၣ်ထၢဒူသဝီ, တၢ်အိၣ်ဖှိၣ်ဖိ, အိၣ်ဆိးလီၢ်ကျဲ, လဲၤက့ၤဖံးမၤတမံၤလၢ်လၢ်, ကစၢ်ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, ဒီးဆိၣ်ဂ့ၤက့ၤစ့ၢ်ကီးပထံပကီၢ်တဘ့ၣ်အံၤ, ဒ်သိးဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲ, ဒီးတၢ်တတီတလိၤ, တၢ်အၢတၢ်သီ, ဒီးတၢ်မၤတရီတပါ, ဒီးတၢ်ဘူၣ်တၢ်ဘါကဘျံးကဘျၣ်သ့ၣ်တဖၣ် ကဟါမၢ်ကွံာ်ဝဲခဲလၢာ်ကသ့န့ၣ်, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ ဆၢဒိၣ် 21 ဆၢဖိ 1 ပၢၢ်လၢ 23, တၢ်ဂ့ၢ်မိၢ်ပှၢ် ဒ်ခ့ခါကျိာ်အသိးန့ၣ်ဒ်ဒီး ပာ်လီၤဝဲဒၣ်ယဲၢ်တီၤလီၤ. တၢတတီၤန့ၣ်မ့ၢ်ဝဲဒၣ်တၢ်ဂ့ၢ်ဘၣ်ထွဲဒီး ပှၤဘၣ်တၢ်မၤသံအီၤလၢတၢ်တသ့ၣ်ညါ, တၢ်သ့ၣ်ညါအဂ့ၢ်အကျိၤတသ့ဝဲဘၣ်. တၢ်န့ၣ်ပှၤသံ အိၣ်လၢပျီညါပူၤဒီးမတၤမၤသံလဲၣ် ပှၤတသ့ၣ်ညါဘၣ်ဒီး တၢ်ဂ့ၢ်ဝဲန့ၣ်တမံၤ, ဒီးခံမံၤတမံၤအံၤန့ၣ် တၢ်ဂ့ၢ်ဘၣ်ထွဲဒီး တၢ်ဒုးတၢ်ယၤအပှၤပိာ်မုၣ် ဘၣ်တၢ်စၢဃာ်တဖၣ်, အခီပညီန့ၣ် ပိာ်မုၣ်လၢအဘၣ်တၢ်စၢဃာ်ဒီးပိာ်မုၣ်လၢအကဲကုၢ်အဂ့ၢ်လီၤ. ဒီးသၢမံၤတမံၤအံၤန့ၣ်န့ၣ် တၢ်ဂ့ၢ်ဘၣ်ထွဲဒီးပိာ်ခွါဝဲၢ်ကိအတၢ်န့ၢ်သါလီၤ. ဒီးတၢ်ဂ့ၢ်လွံၢ်မံၤတမံၤအံၤ တၢ်ဂ့ၢ်ဘၣ်ထွဲဒီး ဖိခွါတဂၤလၢအတစူၢ်တၢ်, ဖိခွါတဂၤန့ၣ် မ့ၢ်တစူၢ်မိၢ်ပၢ်ကလုၢ်ဒီးပူထီၣ်ရီထီၣ်တၢ်အဂ့ၢ်လီၤ. ဒီးယဲၢ်ခါတခါန့ၣ် ယူဒၤအသးသိၣ်တၢ်သီအကလုာ်ကလုာ်တဖၣ်အံၤန့ၣ်လီၤ. အဝဲန့ၣ်ဒ်ခ့ခါကျိာ်ပာ်လီၤဝဲလီၤ. J. Vernon McGee အံၤန့ၣ် အဝဲတဲဒၣ် laws regarding murder, marriage and delinquents အခီပညီန့ၣ် တၢ်သိၣ်တၢ်သီလၢအဘၣ်ဃးဒီးတၢ်မၤသံ တၢ်တ့တၢ်ဖျီ ဒီးတၢ်အဂုၤအဂၤယဲန့ၣ်လီၤ. The Harper Study Bible န့ၣ် အဝဲတဲဒၣ်လၢ sundry laws အခီပညီန့ၣ် various laws, miscellaneous laws န့ၣ်လီၤ. အဝဲအခိၣ်တီန့ၣ်ဟ့ၣ်ဃာ်ဒ်အံၤ, နီၤဖးလီၤဝဲတၢတခါန့ၣ် sacrifice for unknown murderers အခီပညီန့ၣ်န့ၣ် ပှၤလၢအမၤသံတၢ်တဂၤ, ပှၤလၢဘၣ်တၢ်မၤသံဝဲဒၣ် ပှၤတသ့ၣ်ညါဘၣ်အဃိသတးန့ၣ်ဒီး နဘၣ်လုၢ်ထီၣ်ပာ်ထီၣ်တၢ်လၢတၢ်သံအဂီၢ်လီၤ. ခံခါတခါန့ၣ်န့ၣ် marrying captive woman အခီပညီန့ၣ် နလဲၤဒုးတၢ် နမၤန့ၢ် အခီပညီန့ၣ် ပှၤကလုာ်ပိာ်မုၣ်ပိာ်မၢၤ, ဒီးနမ့ၢ်အဲၣ်ဒိးဒိးတ့ဒိးဖျီနသးလၢအီၤန့ၣ် အဝဲန့ၣ်အတၢ်သိၣ်တၢ်သီ, ဒီးသၢခါတခါန့ၣ်န့ၣ် the law of the firstborn အခီပညီန့ၣ် ဖိလၢအိၣ်ဖျဲၣ်ထီၣ်အဆိတဂၤ, ဒီးဘၣ်ဃးဒီးတၢ်ဟ့ၣ်အီၤ အခီပညီ ဝဲၢ်ကိအလီၢ်အဂ့ၢ်အံၤန့ၣ်လီၤ. ဒီးလွံၢ်ခါတခါန့ၣ် အဝဲ stoning a rebellious son ဖိခွါလၢအပူထီၣ်တၢ်တဂၤန့ၣ် ကဘၣ်တၢ်ကွံာ်သံအီၤလီၤ. ဒီးယဲၢ်ခါတခါန့ၣ်မ့ၢ် burying a hanged criminal, burying အခီပညီန့ၣ်န့ၣ် ပှၤမၤကမၣ်တၢ် ပှၤအၢပှၤသီ ပှၤမ့ၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါ သ့ၣ်အလိၤန့ၣ် ဒီးနတပာ်ပာ်အီၤဒီတနၤကျၢၤ အခီပညီန့ၣ်န့ၣ် ဒ်သိးဒီးတၢ်ဒဲးဘးသုတအိၣ်တဂ့ၤန့ၣ် နဘၣ်ခူၣ်လီၤကွံာ်အီၤအဂ့ၢ်အံၤန့ၣ်လီၤ. Life Application Bible န့ၣ် ဟ့ၣ်တဂၤအခိၣ်တီလၢ laws for human relationship အခီပညီန့ၣ်န့ၣ် ပှၤကညီအတၢ်ဘၣ်ထွဲလိာ်သးတဂၤဒီးတဂၤ အတၢ်သိၣ်တၢ်သီအဂ့ၢ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် သံမၤဝဲၢ်ကိ ဖိစံၣ်ညီၣ်, ခီပညီပှၤလၢအဘၣ်တၢ်မၤသံအီၤတဂၤ ပှၤလၢအကန့ၢ်မါဒီးကုၢ်မုၢ်, ဒီးဝဲၢ်ကိအဖိ ဒီးဖိလၢအအၢ, အဝဲအံၤန့ၣ် သံမၤဝဲၢ်ကိဖိစံၣ်ညီၣ် သုတမၤဘၣ်အၢနကီၢ်, ဒ်သိးနကီၢ်အံၤ သုတဘၣ်အၢဒီးတၢ်အၢတၢ်သီတဂ့ၤအဂီၢ်န့ၣ်န့ၣ်, အဝဲအံၤန့ၣ်န့ၣ် နဘၣ်စံၣ်ညီၣ်ကွံာ် တၢ်လၢအတဘၣ်လီၢ်ဘၣ်စးသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် အဝဲမ့ၢ်ဝဲဒၣ်ဖဲ အဆၢဖိ 23 လီၤ. အဆၢဖိ 23 န့ၣ် စံးဝဲဒၣ်လၢ အစိၣ်တဘၣ်အိၣ်လၢသ့ၣ်လိၤသီတနၤကျၢၤဘၣ်. ခီပညီန့ၣ် ပှၤလၢအမၤကမၣ်တဂၤန့ၣ် ဘၣ်တၢ်ပျၢ်ထီလၢသ့ၣ်လိၤဒီးအဝဲသံဝဲ, ဒီးအခီပညီန့ၣ် အစိၣ်တဘၣ်အိၣ်လၢသ့ၣ်လိၤသီတနၤကျၢၤဘၣ်. နဘၣ်ခူၣ်လီၤကွံာ်အီၤလၢ မုၢ်တနံၤဃီန့ၣ် အဂ့ၢ်ဒ်အံၤ, ပှၤလၢအလီၤစဲၤလၢသ့ၣ်လိၤန့ၣ် ဘၣ်တၢ်ဆိၣ်အီၤလၢယွၤလီၤ. ဒ်သိးနကီၢ်လၢယွၤနကစၢ်ဟ့ၣ်လီၤနၤလၢတၢ်န့ၢ်သါအဂီၢ်, အသုတဘၣ်တၢ်မၤဘၣ်အၢအီၤတဂ့ၤလီၤ. အခီပညီန့ၣ်န့ၣ် ကီၢ်လၢပအိၣ်လၢအပူၤတဘ့ၣ်အံၤန့ၣ်န့ၣ် အသုတဘၣ်တၢ်မၤအၢအီၤတဂ့ၤအဂီၢ်န့ၣ်န့ၣ် တၢ်တတီတလိၤတၢ်အၢတၢ်သီဆၢန့ၣ် တဘၣ်အိၣ်ဘၣ်. မ့ၢ်အိၣ်ဒီးနမ့ၢ်စံၣ်ညီၣ်ဒီး အခီပညီန့ၣ်န့ၣ် အတဘၣ်ဘျးလီၤအသးတနဲၣ်ဘၣ်. အခီပညီနဘၣ်ခူၣ်လီၤကွံာ်အီၤအဂ့ၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူဖဲအဆၢဖိ 23 လီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် နကီၢ်အသုတဘၣ်အၢအဂီၢ်န့ၣ်န့ၣ်, နကီၢ်သုတဘၣ်အၢအဂီၢ်န့ၣ် နကမၤမနုၤလဲၣ်. အခီပညီန့ၣ်န့ၣ် ပမိၢ်ပၢ်ဖံဖုသ့ၣ်လိၤဘၣ် နမ့ၢ်မၤတံာ်တာ်ဘၣ်ပှၤန့ၣ် say sorry, ဘၣ်တဲဝံသးစူၤလီၤ. အခီပညီန့ၣ်န့ၣ် နခီၣ်ခါပှၤခီၣ်ခါ အခီပညီဘၣ်တူၢ်လိာ်သး ပှၤမ့ၢ်လဲၤကနူၤကပၤ oh sorry, နမ့ၢ်ကတိၤတၢ်မ့ၢ်တမုာ်တလၤဒီး အခီပညီနဘၣ်တဲ oh sorry, COVID-19 န့ၣ်န့ၣ် အဝဲ တၢ်အၢတၢ်သီဝဲ တၢ်အဃူအဃာ်ဝဲ သုတဘၣ်ကူးပှၤဘၣ်သ့ပှၤစုန့ၣ်နီၤ. ဖဲန့ၣ်ခဲအံၤဆၢကတီၢ်န့ၣ်န့ၣ် အခီပညီန့ၣ်န့ၣ် ပိာ်မုၣ်တဂၤ လၢပၢထံပၢကီၢ်တဂၤ အဝဲထံၣ်လၢထံၣ်ပညါ သ့နကီၢ်အစုလီၤ. နထံၣ်သ့အစုတဘျီဃီ သ့ဝဲမုၢ်မုၢ်နီၢ်နီၢ် ဒ်သိးဒီးတၢ်အဃူအဃာ် တၢ်လၢအကမၤအၢမၤသီတၢ်နီၤ. အဃိသတးန့ၣ် တၢ်ဘၣ်အၢတၢ်တမုာ်တလၤ အိၣ်ဝဲလၢတၢ်မၤကမၣ် ဘၣ်တၢ်ခဲလၢာ်အလီၢ်ခံန့ၣ်လီၤ. တၢ်ကမၣ်ခဲလၢာ်အလီၢ်ခံန့ၣ်န့ၣ် အဝဲတၢ်အၢတၢ်သီသ့ၣ်တဖၣ်န့ၣ် အိၣ်ဝဲတၢ်ဒဲးတူၢ်တၢ်ဒဲးဘး ဒီးတၢ်လၢအဒုးကဲထီၣ်က့ၤ တၢ်တမုာ်တလၤသ့ၣ်တဖၣ်အိၣ်ဝဲအဃိသတးန့ၣ်န့ၣ်ဒီး တၢ်ဝဲဆၢနဘၣ်မၤစီကွံာ် ခဲလၢာ်ခဲဆ့ဒ်သိးနကီၢ် သုတဘၣ် တၢ်မၤဘၣ်အၢအီၤတဂ့ၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပဝဲပဟံၣ်ဖိဃီဖိ COVID-19 ခါန့ၣ်န့ၣ် အဝဲ lockdown နဘၣ်ကးတံာ်ဃာ်နဟံၣ် ဒီးနဘၣ်လဲၤအိၣ်တနွံ 10 နွံ, ကီးနလဲၤအိၣ်န့ၣ် ပှၤတဆဲးနၤဒံး ပှၤဆဲးနၤနကဲ positive ဘၣ် ဒီးနဘၣ်ထးအိၣ်အ quarantine မး. အဃိသတးန့ၣ်န့ၣ်ဒီး တၢ်အဃူအဃာ်ယဲန့ၣ် သုတအိၣ်တဂ့ၤ, ဒီးလၢခံအီၤန့ၣ်န့ၣ်ဒီး ပအိၣ်ဝဲဒီး ပှၤတဲပှၤလၢ ပဘၣ် lockdown လီၤ, whole house အခီပညီတဘၣ်လဲၤဆူ quarantine အလီၢ်လၢၤဘၣ်, မ့ၢ်ခီနဘၣ်အိၣ်လၢနဟံၣ်, ဒီးခဲပှၤ lockdown နၤ, ဒ်သိးတၢ်အဃူအဃာ်ယဲသုတထွးလီၤ. အဃိသတးန့ၣ် ပတၢ်အိၣ်မူအပူၤန့ၣ်န့ၣ် ပအိၣ်ဒီးတၢ်အဃူအဃာ်တၢ်အၢတၢ်သီသ့ၣ်တဖၣ်လၢအခီပညီန့ၣ် အမၤတံာ်တာ်ပှၤ ဒီးတဘျီတခီၣ်န့ၣ်ဒီး တၢ်လၢ သုတဘၣ်ကူဘၣ်ဂာ်တၢ်တဂ့ၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မၤသံတဖျါထိၣ်ဘူၣ်ဝ့ၢ်, လုၢ်ထီၣ်ဒဲးဘးပူၤဖျဲးစ့ၣ်, အခီပညီန့ၣ်န့ၣ် ပှၤတဂၤန့ၣ်ဘၣ်တၢ်မၤသံအီၤ ဘၣ်ဆၣ်တဖျါဧိၤ, လက်သည်မပေါ် အခီပညီပှၤလၢဘၣ်တၢ်မၤသံတၢ်တဂၤန့ၣ်တဖျါအဃိသတးန့ၣ်ဒီး တၢ်သံအိၣ်အလီၢ်တခီဒီး အဘူးကတၢၢ်ဝ့ၢ် ဘူးကတၢၢ်ဒူသဝီ နဘၣ်ထိၣ်အီၤလီၤ. နထိၣ်အီၤဒီးအဘူးကတၢၢ်ဒူသဝီဝဲန့ၣ် အခီပညီဘၣ်ဟံးန့ၢ်မူဒါ လၢတၢ်မၤသံအဂီၢ်ဒီးအခီပညီဘၣ်လုၢ်ထီၣ် ဘၣ်လုၢ်ထီၣ်ဆၣ်ဖိကီၢ်ဖိလၢထံလၢအယွၤလီၤ, ဒီးဘၣ်သ့လီၤအစု ဒ်သိးဒီးအဝဲတၢ်ဒဲးဘးဆှၢန့ၣ်န့ၣ် ကဘၣ်တၢ်စိာ်ကွံာ်အီၤအဂီၢ်အံၤန့ၣ်လီၤ. အဃိသတးန့ၣ် မၤသံတဖျါ ဘူးထိၣ် ထိၣ်ဘူးဝ့ၢ် လုၢ်ထီၣ်ဒဲးဘး ဒီးတၢ်ဒဲးဘးန့ၣ် ပူၤဖျဲးစ့ၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 9 လီၤ. အဆၢဖိ 1 ပတုၤလၢ 9 န့ၣ် စံးဝဲဒၣ်လၢ ပှၤမ့ၢ်ထံၣ်န့ၣ် ပှၤဘၣ်တၢ်မၤသံအီၤတဂၤ မံလီၤလၢတၢ်ပျီပူၤလၢထံဧိၤကီၢ်ဧိၤပူၤလၢယွၤနကစၢ်ဟ့ၣ်လီၤနၤ, ဒ်သိးနကမၤန့ၢ်အီၤဒီး မ့ၢ်မတၤမတၤမၤသံအီၤန့ၣ် ပှၤတသ့ၣ်ညါဘၣ်ဒီး ပှၤသူၣ်က့သးပှၢ်ဒီးပှၤစံၣ်ညီၣ်ကွီၢ်ဘၣ်ဟဲ ဘၣ်ဟဲထီၣ် ဒီးဘၣ်ထိၣ်တၢ်ဆူဝ့ၢ်တဖၣ်အိၣ်ဝးတရံးပှၤလၢအဘၣ်တၢ်မၤသံအီၤတဂၤ, ဒီးတၢ်ကမၤအသးလၢဝ့ၢ်တဖျၢၣ်လၢအအိၣ်ဘူးကတၢၢ်, ဒီးပှၤလၢအဘၣ်တၢ်မၤသံအီၤ ဝ့ၢ်တဝ့ၢ်န့ၣ် အပှၤသူၣ်က့သးပှၢ် ဘၣ်ဟံးန့ၢ်ဂီၤဖံးမိၢ် လၢပှၤတမၤဘၣ်တၢ်ဒီးအီၤ လၢအတထုးတၢ်လၢနီၣ်ယိၤဘိအပူၤဘၣ်တဒု. အခီပညီန့ၣ်န့ၣ် နမ့ၢ်ထိၣ်ဝံၤဒီးဝ့ၢ်လၢအဘူးကတၢၢ်ဝဲန့ၣ် အခီပညီန့ၣ်န့ၣ် ဘၣ်ဟံးန့ၢ်မူဒါ လၢကဘၣ်လုၢ်ထီၣ်ပာ်ထီၣ်တၢ်န့ၣ်လီၤ. အဃိသတးဘၣ်ဟံးန့ၢ်ဂီၤဖံးမိၢ် လၢပှၤတမၢအီၤနီတဘျီ နီၣ်ယိၤဘိအပူၤဘၣ်တဒု ဒီးပှၤသူၣ်က့သးပှၢ် ဘၣ်ဆှၢလီၤဂီၤဖံးမိၢ်ဆူ ထံဖိကျိယွၤဝဲအလီၢ်လီၤစၢၤ ခဲန့ၣ် နဘၣ်ဆှၢဝဲဒၣ်ဆူ တၢ်လီၢ်အကဆူးဖိလၢထံဖိကျိယွၤလီၤစၢၤ လၢပှၤတထဲးဘၣ်အီၤ ပှၤတထဲးဘၣ်အီၤဂ့ၤ, တဖှံတၢ်လၢအပူၤဘၣ်ဂ့ၤ, ဒီးဘၣ်ဒိးတဲာ်ကွံာ်ဂီၤဖံးမိၢ်အကိာ် ဖဲန့ၣ်လၢကစၢၢ်ကဆူးအပူၤန့ၣ်လီၤ. ဒီးပှၤလုၢ်တၢ်အဒိ ဒီးပှၤလံၤဝံဖိဘၣ်သုးဘူးအသးလီၤ. အဂ့ၢ်ဒ်အံၤ, ယွၤနကစၢ်ဃုထၢအဝဲသ့ၣ်တဖၣ်န့ၣ် ဒ်သိးအကမၤအတၢ်, ဒီးဆိၣ်ဂ့ၤတၢ်လၢယွၤအမံၤလီၤ. ဒီးဖဲဒၣ်အဝဲသ့ၣ်အထးခိၣ် ကယဲၢ်တၢ်ကီၢ် ကယဲၢ်တၢ်ကီၢ်ဒီးတၢ်တီ ကဘၣ်တၢ်စံၣ်ညီၣ်အီၤလီၤ. အခီပညီန့ၣ်န့ၣ် အဝဲသ့ၣ်အိၣ်ဒီးတၢ်စံၣ်ညီၣ် အခီပညီတၢ်ဒဲးဘးလၢဘၣ်တၢ်မၤအီၤန့ၣ် ပျၢ်ကွံာ်လံ. တၢ်ဒဲးဘးလၢဘၣ်တၢ်မၤအီၤန့ၣ် သ့စီကွံာ်လံ. အဃိသတးန့ၣ် ဘၣ်ကတိၤတၢ်စံၣ်ညီၣ်အဂ့ၢ် ဒီးကယဲၢ် ပှၤသူၣ်က့သးပှၢ်လၢဝ့ၢ်အဘူးကတၢၢ်လၢအဘၣ်တၢ်မၤသံအီၤခဲလၢာ်န့ၣ် ဘၣ်သ့စီကွံာ်အစုလၢဂီၤဖံးမိၢ်အဖီခိၣ်လၢအဘၣ်တၢ်ဒိးတဲာ်ကွံာ်အီၤအခိၣ် လၢတၢ်ကဆူးအပူၤန့ၣ်လီၤ. ဒီးဘၣ်စံးဆၢတၢ်ဒီးစံး, ပစုတဂၤလီၤဘၣ်တၢ်သွံၣ်အံၤဘၣ်, ဒီးပမဲာ်တထံၣ်ဘၣ်ဝဲဘၣ်. ယွၤဧၢ, မၤပူၤဖျဲးတၢ်ဒီးအံၣ်စရ့လး နပှၤဂီၢ်မုၢ်လၢနပှ့ၤက့ၤအီၤန့ၣ်တက့ၢ်. ဒီးပာ်တၢ်အသွံၣ်လၢတၢ်ဒဲးဘးတအိၣ်ဘၣ်လၢ နပှၤဂီၢ်မုၢ်အံၣ်စရ့လးအစိၤ, အတၢ်ဒဲးဘးတအိၣ်ဘၣ်လၢတဂ့ၤ, ဒီးတၢ်သွံၣ်န့ၣ် ကမၤပူၤဖျဲးအီၤလီၤ. တုၤနမၤတၢ်အလိၤလၢနွၤအမဲာ်ညါ, နကမၤဟါမၢ်ကွံာ်တၢ်သွံၣ် လၢတၢ်ဒဲးဘးတအိၣ်ဘၣ်လၢသုကျါလီၤ. အခီပညီန့ၣ်န့ၣ် တၢ်ဒဲးဘးလၢအဘၣ်တၢ်မၤကမၣ်အီၤအသွံၣ်ဝဲန့ၣ်န့ၣ် ကဟါမၢ်ကွံာ်ဝဲ ခီဖျိတၢ်လုၢ်ထီၣ်ဂီၤဖံးမိၢ်, ဒီးတၢ်သ့စုဒီးတၢ်ထုကဖၣ်သကွံာ်ကညးက့ၤကစၢ်ယွၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤ တၢ်ဒုးကုၢ်မိၢ် ကုၢ်မုၢ်ကဆှီမါ အခီပညီန့ၣ်န့ၣ် လၢတၢ်ဒုးတၢ်ယၤလၢပှၤဖီၣ်န့ၢ်ပှၤဂီၢ်မုၢ်အကျါန့ၣ် ကုၢ်ပိာ်မုၢ်လၢပှၤမၢအီၤ, ဒီးနကွၢ်လၢအက့ၢ်အဂီၤဃံလၤ, ဒီးအခီပညီနကဒုးကဲထီၣ်လၢနမါ, နဘၣ်မၤကဆှီထီၣ် ဒီတလါညါဒ်န့ၣ်စ့ၢ်, ဝံၤဒီးနဟံးန့ၢ်အီၤလၢနမါလီၤ. မ့ၢ်တသးလီ တဘၣ်ဆါဘၣ်, မ့ၢ်တသးလီက့ၤအီၤန့ၣ် တဘၣ်ဆါဘၣ်ဒီး နဘၣ်ပျဲအဟးထီၣ် ဖဲအအဲၣ်ဒိးလဲၤဝဲဒၣ်အသးဒၣ်ဝဲအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပလၢ 14 လီၤ. တုၤနလဲၤထီၣ်ဒုးသုးဒီးနဒုၣ်နဒါ, ဒီးယွၤနကစၢ်ဟ့ၣ်လီၤလၢနစုပူၤ, ဒီးနဖီၣ်န့ၢ်မၢကဲကုၢ်အီၤ, ဒီးနထံၣ်ဘၣ်လၢပှၤကဲကုၢ်မုၣ်ဖိအကျါ ပိာ်မုၣ်တဂၤ လၢအက့ၢ်အဂီၤဂ့ၤ, ဒီးတၢ်မိၣ်န့ၢ်ဘၣ်နသးလၢအီၤလၢနမါဒီး နဘၣ်ဟဲစိာ်အီၤဆူနဟံၣ်ပူၤ, ဒီးအဝဲဒၣ်ဘၣ်လူၤအခိၣ်ဒီးသွဲၣ်အစုမ့ၢ်, ဒီးဘၣ်ဘ့ၣ်ကွံာ် အတၢ်ကုၢ်အပှၤအကူအသိး, အိၣ်ဒီးအိၣ်လၢနဟံၣ်, ဒီးဟီၣ်လၢအမိၢ်အပၢ်အဃိတလါညါ, ဒီးလၢအလီၢ်ခံန့ၣ် နကလဲၤနုာ်ဘၣ်ဆူအအိၣ်ဒီးကဲထီၣ်အဝၤ, ဒီးအဝဲဒၣ်ကဲထီၣ်နမါလီၤ. ဒီးမ့ၢ်တဘၣ်ဘၣ်နသးလၢအီၤဘၣ်ဒီး တၢ်ကမၤအသးလၢနဘၣ်ဟ့ၣ်အဝဲ နဘၣ်ဟ့ၣ်အလဲၤတၢ်ဖဲအသးလီၤ. နတဘၣ်ဆါကွံာ်အီၤလၢစ့လ့တက့ၢ်ဘၣ်. နတဘၣ်ကဲဘၣ်အကစၢ်ဘၣ်. အဂ့ၢ်ဒ်အံၤ, နဆီၣ်လီၤတ့ၢ်အီၤလီၤ. အဃိသတးန့ၣ် နမၤအီၤတရီတပါမ့ၢ်လၢနတအဲၣ်ဒိး, နမၤလၤကပီၤ ဒီးနအဲၣ်ဒိးဟံးန့ၢ်အီၤ ဆံးန့ၢ်စ့ၢ်ကီး, ဘၣ်ဆၣ်က့န့ၣ်ဒီး နမ့ၢ်ထံၣ်လၢနတအဲၣ်ဒိး, နဘၣ်ပျဲဖဲအသးကဟးထီၣ်ဝဲဒၣ်ဒီး နတဘၣ်ဆါကွံာ်အီၤဘၣ်. အဝဲဘၣ်ဃးဒီးတၢ်န့ၢ်မါဒီးကုၢ်ပိာ်မုၣ်အဂ့ၢ်လီၤ. ဒီးအတၢ်သိၣ်တၢ်သီန့ၣ်လီၤ. ဒီးတၢ်မၤလိသၢခါတခါန့ၣ် ဝဲၢ်ကိတအဲၣ်မါအဖိ, အခီပညီန့ၣ်န့ၣ် ပှၤတဂၤန့ၣ်အိၣ်ဒီးအမါခံဂၤ, ဒီးအခီပညီန့ၣ် အမါလၢအတအဲၣ်တဂၤန့ၣ် အဖိအဝဲၢ်ကိန့ၣ်န့ၣ် အခီပညီန့ၣ် မ့ၢ်ပိာ်ခွါဒီးကဘၣ်ဟ့ၣ်ဝဲဒၣ်, ကဘၣ်ဟ့ၣ်ဝဲဒၣ် အခီပညီန့ၣ် အတၢ်န့ၢ်သါန့ၣ်ဒီး ဘၣ်ဆၣ်မ်န့ၣ် နမါမးနတအဲၣ်အီၤန့ၣ် ဖိဝဲၢ်ကိနတအဲၣ်ဒိးဟ့ၣ် တဘၣ်မၤဒ်န့ၣ်တဂ့ၤ. အခီပညီန့ၣ် ဝဲၢ်ကိတအဲၣ်မါအဖိ ဟ့ၣ်န့ၢ်သါဒ်အဝဲၢ်ကိလီၤ. အခီပညီ နဘၣ်ဟ့ၣ်တၢ်တီတီ ဒ်အဝဲမ့ၢ်အဝဲၢ်ကိလီၤ. အမိၢ်န့ၣ် နမ့ၢ်တအဲၣ်အီၤတဘၣ်တအိၣ်, ဘၣ်ဆၣ်က့န့ၣ်ဒီး အဖိဝဲန့ၣ်န့ၣ် မ့ၢ်ဝဲၢ်ကိအဖိအဃိသတးဒီး နဘၣ်ဟ့ၣ်တၢ်လၢအီၤတီတီ ဒ်အဝဲန့ၢ်သါဝဲအသိးအံၤန့ၣ်လီၤ. အဆၢဖိ 15 ပလၢ 17, 17 လီၤ. ဒီးပှၤမ့ၢ်အိၣ်ဒီးအမါခံဂၤ, တဂၤဘၣ်တၢ်အဲၣ်ဒီးတဂၤဘၣ်တၢ်သးဟ့အီၤ, ဒီးမ့ၢ်ဆံးစၢ်န့ၣ်အဖိလၢအဂီၢ်, ပှၤလၢအဘၣ်တၢ်အဲၣ်အီၤ, ဒီးပှၤလၢအဘၣ်တၢ်သးဟ့အီၤခံဂၤလိာ်, ဒီးအဖိဝဲၢ်ကိမ့ၢ်ပိာ်မုၣ်လၢအဘၣ်တၢ်သးဟ့အီၤအဖိ, ဒီးတုၤအဒုးန့ၢ်သါအဖိခွါတဖၣ် လၢတၢ်လၢအအိၣ်ဒီးအီၤဒီးတၢ်ကမၤအသးလၢ အတဘၣ်ပာ်ပှၤလၢအဘၣ်တၢ်အဲၣ်အီၤတဂၤအဖိခွါ လၢအဘၣ်တၢ်သးဟ့အီၤတဂၤအဖိခွါအဝဲၢ်ကိအမဲာ်ညါဘၣ်. အခီပညီန့ၣ်န့ၣ် ပိာ်မုၣ်လၢနအဲၣ်အီၤတဂၤန့ၣ်န့ၣ် တမ့ၢ်အဝဲၢ်ကိ, တမ့ၢ်ဖိအဝဲၢ်ကိ, ဒီးပိာ်မုၣ်လၢနတအဲၣ်အီၤတဂၤအဖိန့ၣ်န့ၣ် မ့ၢ်အဝဲၢ်ကိအဃိသတးန့ၣ်ဒီး ပိာ်မုၣ်လၢနအဲၣ်အီၤအဖိဝဲၢ်ကိန့ၣ် နတဘၣ်ဟ့ၣ်တၢ်အါန့ၢ် ဒိၣ်န့ၢ်ဒံး ပိာ်မုၣ်လၢနတအဲၣ်အီၤအဖိဝဲၢ်ကိဘၣ်. ဒီးမ့ၢ်အဟ့ၣ်လီၤအီၤလၢခံစး လၢကယဲၢ်တၢ်အတၢ်အိၣ်လၢအကျါသတးဒီး ဘၣ်အၢၣ်လီၤအီလီၤ ပှၤလၢအဘၣ်တၢ်သးဟ့အီၤတဂၤအဖိ လၢအမ့ၢ်အဖိဝဲၢ်ကိလီၤ. အဂ့ၢ်ဒ်အံၤ, အဝဲန့ၣ်မ့ၢ်အဂံၢ်အဘါအခိၣ်, တၢ်စံၣ်ညီၣ်ဘၣ်ဃးဒီးအဝဲၢ်ကိအလီၢ်န့ၣ် မ့ၢ်အဝဲဒၣ်န့ၣ်အတၢ်လီၤ. အဃိသတးတၢ်သိၣ်တၢ်သီအိၣ်ဝဲဒၣ် လၢပှၤဝဲၢ်ကိန့ၣ်န့ၣ် ကဘၣ်န့ၢ်တၢ်ခံစး, အဃိသတးမ့တမ့ၢ် ပိာ်မုၣ်လၢနအဲၣ်အီၤအဖိဘၣ်ဆၣ်က့န့ၣ်ဒီး နဘၣ်ဟ့ၣ်အီၤအံၤန့ၣ်လီၤ. အဝဲအံၤန့ၣ် တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် ဖိအၢပူထီၣ်မိၢ်ပၢ်ဃိ, ဖိလၢအအၢတဂၤန့ၣ် မ့ၢ်လၢအပူထီၣ်မိၢ်ပၢ်အဃိန့ၣ်န့ၣ် ဝ့ၢ်ချၢဝ့ၢ်ဖိ ကွံာ်သံၣ်ကွံာ်သံဖိ, ဖိတဂၤန့ၣ်အၢဝဲဒၣ်, ပူထီၣ်အမိၢ်အပၢ်တဒိကနၣ် ဒီးအမိၢ်အပၢ်န့ၣ် လဲၤစိာ်ဆူပှၤသူၣ်က့သးပှၢ်ယဲအိၣ်ဒီး ဖိဝဲတဒိကနၣ်ဘၣ်. အဃိသတးန့ၣ်ဒီး ပှၤဘၣ်စိာ်ဆူပဲတြီ, ပဲတြီချၢ, ဒီးအဝဲပှၤဝ့ၢ်ဖိယဲန့ၣ် ဘၣ်ကွံာ်သံအီၤအံၤန့ၣ်လီၤ. အဝဲန့ၣ်တၢ်အၢတၢ်သီတၢ်ဒဲးဘး သုတအိၣ်လၢဝ့ၢ်အပူၤ လၢတၢ်အလီၢ်လၢနအိၣ်အပူၤတဂ့ၤန့ၣ်လီၤ. ပတဘၣ်ဘုၣ်တၢ်အၢတၢ်သီ, မုၢ်ဆါတနံၤညါန့ၣ် တၢ်အၢတၢ်သီယဲန့ၣ် ဘၣ်တၢ်ဘုၣ်ယၤအီၤတစိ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 ၤ, ဒီးအဃိသတးတၢ်အၢတၢ်သီန့ၣ် အါထီၣ်ဒၣ်တနဲၣ်နဲၣ်လီၤ. ဒီး နၢ်အိၣ်ခွံၣ်ဧိၤယဲစ့ၢ်ကီးန့ၣ် ဘၣ်တၢ်ဘါထီၣ်တစိၤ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  ဒ်န့ၣ်အဃိသတးန့ၣ်ဒီး ပတၢ်အိၣ်မူပဘၣ်ကတဲာ်ကတီၤဒ်သိးဒီးတၢ်အၢတၢ်သီသ့ၣ်တဖၣ်အံၤ ကဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့လီၤ. ဒီးအဝဲမ့ၢ်အဆၢဖိ 18 ပလၢ 21 လီၤ. ပှၤမ့ၢ်အိၣ်ဒီးအဖိခွါလၢအနာ်က့ၢ်လၢအပူထီၣ်, ဒီးတဒိကနၣ်ဘၣ်အပၢ်ကလုၢ်မ့ၢ်ဂ့ၤ, အမိၢ်ကလုၢ်မ့ၢ်ဂ့ၤ, ဒီးတုၤအသိၣ်ဃီၣ်အီၤဒီးတဒိကနၣ်ဘၣ်, ဒီးအမိၢ်အပၢ်ဘၣ်ဟံးန့ၢ်အီၤ, ဒီးဟဲစိာ်အီၤဆူအဝ့ၢ်အပှၤသူၣ်က့သးပှၢ်အအိၣ်, ဒီးဆူအလီၢ်အပဲတြီလီၤ. ဒီးဘၣ်စံးဘၣ်ဝ့ၢ်အပှၤသူၣ်က့သးပှၢ်, ပဖိခွါတဂၤအံၤ မ့ၢ်အနာ်က့ၢ်, ဒီးပူထီၣ်ဝဲလီၤ. တကနၣ်ဘၣ်ပကလုၢ်ဘၣ်. ဒီးပှၤမ့ၢ်အီၣ်တၢ်လုၢ်ကိ ဒီးအီလုၢ်, မ့ၢ်ပှၤအီၣ်တၢ်လုၢ်ကိ အီလုၢ်ကပာ်တၢ်လီၤ. ဒီးပှၤဝ့ၢ်ဖိခဲလၢာ်န့ၣ် ဘၣ်ကွံာ်အီၤလၢလၢၢ်တုၤအသံလီၤ. ဒီးနဘၣ်ပာ်ကွံာ်တၢ်အၢလၢသုကျါ, ဒီးအံၣ်စရ့လးခဲလၢာ်ကနၢ်ဟူဒီးက ကပျံၤတၢ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်အၢတၢ်သီယဲန့ၣ် နမ့ၢ်စံၣ်ညီၣ်အီၤတီတီလိၤလိၤဒီး ပှၤလၢအနၢ်ဟူယဲန့ၣ် ကပျံၤတၢ်လီၤ. အဝဲမ့ၢ်တၢ်မၤလိလွံၢ်ခါတခါလီၤ. ဒီးတၢ်မၤလိယဲၢ်ခါတခါန့ၣ် ကမၤစံၣ်ညီၣ်ဘျးထီၣ်သ့ၣ်, စိာ်မ့ၢ်ဆိၣ်အၢ ခူၣ်လီၤစ့ၢ်. တၢ်ကမၣ်အဃိသတး ဘၣ်တၢ်စံၣ်ညီၣ်ဒီးဘၣ်တၢ်ဘျးထီလၢသ့ၣ်အလိၤ, ဒီးအဝဲန့ၣ်န့ၣ် မ်သုတအိၣ်ဒီတနၤညါလၢသ့ၣ်အလိၤတဂ့ၤ, ဒီးနဘၣ်ခူၣ်လီၤအီၤ စိာ်မ့ၢ်ဆိၣ်အၢအစိာ်ဝဲန့ၣ်န့ၣ် မ့ၢ်လၢတၢ်ကမၣ်အစိာ်အဃိသတး ကကဲထီၣ်တၢ်ဆိၣ်အၢကွၢ် နဘၣ်ခူၣ်လီၤကွံာ်အီၤအံၤန့ၣ်လီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် အဝဲအံၤန့ၣ်န့ၣ် ပှၤပာ်အီၤဒ်အမ့ၢ်တၢ် ပှၤလၢအစိာ်ထီၣ်ကွံာ် ပှၤဟီၣ်ခိၣ်ဖိခဲလၢာ်အတၢ်ကမၣ်န့ၣ်လီၤ. ဒီးရိမ့ၤ ဒီးယူဒၤဒ်ဒီးပာ်အီၤဒ်အမ့ၢ်ပှၤလၢအမၤကမၣ်တၢ် အဃိသတးန့ၣ်န့ၣ်ဒီး အစိာ်န့ၣ်န့ၣ် ပှၤအရံၤမၤသဲဖိ စီၤယိၤသးလဲၤဃ့ဝဲဒၣ် ဒီးဘၣ်တၢ်ခူၣ်လီၤလၢ သွၣ်ခိၣ်လၢ အနီၢ်ကစၢ်ဒၣ်ဝဲအသွၣ်ခိၣ် ပှၤအရံၤမၤသဲဖိအသွၣ်ခိၣ်အပူၤန့ၣ်လီၤ. အဆၢဖိ 23 န့ၣ် ပှၤမ့ၢ်မၤတၢ်ကမၣ်လၢအကြၢးသံ, ဒီးမ့ၢ်ဘၣ်တၢ်မၤသံအီၤဒီး, နမ့ၢ်ဘျးထီၣ်အီၤလၢသ့ၣ်လိၤဒီး, အစိာ်တဘၣ်အိၣ်လၢသ့ၣ်လိၤသီတနၤကျၢၤဘၣ်, နဘၣ်ခူၣ်လီၤကွံာ်အီၤလၢမုၢ်တနံၤဃီန့ၣ်အဂ့ၢ်ဒ်အံၤ, ပှၤလၢအလီၤစဲၤလၢသ့ၣ်လိၤန့ၣ် ဘၣ်တၢ်ဆိၣ်အၢလၢယွၤလီၤ. ဒ်သိးနကီၢ်လၢယွၤနကစၢ်ဟ့ၣ်လီၤနၤလၢတၢ်န့ၢ်သါအဂီၢ်, အသုတဘၣ်တၢ်မၤဘၣ်အၢအီၤတဂ့ၤလီၤ. အဃိသတးန့ၣ်န့ၣ်ဒီး ထံကီၢ်လၢပအိၣ်လၢအပူၤတဘ့ၣ်, ဒူသဝီဝ့ၢ်လၢပအိၣ်လၢအပူၤ, ဟံၣ်လၢပအိၣ်လၢအပူၤ, အဝဲန့ၣ် အသုတဘၣ်တၢ်မၤဘၣ်အၢအီၤလၢတၢ်အၢတၢ်သီတဂ့ၤအဂီၢ်န့ၣ် ပဘၣ်အိၣ်မူလၢ တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တၢ်သိၣ်တၢ်သီအိၣ်ဝဲဒ်သိးဒီးတၢ်အၢတၢ်သီသ့ၣ်တဖၣ် ကဘၣ်တၢ်မၤစီကွံာ်အီၤခဲလၢာ်ခဲဆ့ လၢတၢ်တ့တၢ်ဖျီမ့ၢ်ဂ့ၤ, လၢတၢ်န့ၢ်သါမ့ၢ်ဂ့ၤ, လၢတၢ်ကမၣ်လၢပှၤတသ့ၣ်ညါအဃိမ့ၢ်ဂ့ၤ, လၢဖိလၢအအၢအဃိမ့ၢ်ဂ့ၤ, အဃိသတးန့ၣ်ဒီး တၢ်သံတၢ်ပှၢ်အဃိမ့ၢ်ဂ့ၤ, တၢ်ကမူးတၢ်ကမၣ်သ့ၣ်တဖၣ်အံၤ အသုတလီၤစၢၤတအိၣ်လၢတဂ့ၤကသ့န့ၣ်, ကစၢ်ဧၢ, ကွၢ်က့ၤပတၢ်အိၣ်မူ, ဆှၢက့ၤပတၢ်အိၣ်မူလၢတၢ်ဘူၣ်ထီၣ်ဘါထီၣ်အပူၤ, တၢ်ရ့လိာ်မုာ်လိာ်သးအပူၤ, တၢ်ဖံးအီၣ်မၤအီၣ်အပူၤ, တၢ်အၢတၢ်သီအသုတအိၣ်တဂ့ၤန့ၣ်, ကစၢ်ဧၢ, ကတဲာ်ကတီၤက့ၤပှၤ, ဆှၢက့ၤပှၤ, ပဃ့သးနၤခဲလၢာ် ပစံးဘျုးက့ၤနၤ, ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိ